ကဲ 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 ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၤ ကၠီ ဒ့မုၣ်ဒ့ခွါ မိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ ဘၣ်မုာ်သးဖှံ ကိးနီၢ်ဂၤဒဲးတက့ၢ်န့ၣ် မ့ၢ်ဒၣ်တၢ်ဆၢဂ့ၤဆၢဝါသုလီၤ. တနံၤညါအံၤ တဟါညါအံၤ တဂီၤညါအံၤ အဲၣ်ဒိးတဲဝဲဒၣ် တၢ်ကစီၣ်ဖိ တစဲးဖိ တယုၢ်ဖိခံယုၢ်ဖိန့ၣ်လီၤ. အဝဲတၢ်ကစီၣ်န့ၣ် တတၢတခါန့ၣ် ကအဲၣ်ဒိးတဲလၢအဝဲ ကီၢ်ပယီၤ အသုးခိၣ် အသုးဖိလီၢ်လံၤတဂၤ စံးဝဲဒၣ်လၢသးတပျံၤဝဲဒၣ် အဝဲန့ၣ်န့ၣ် USA အသုးဖိဘၣ်. အဝဲန့ၣ်တၢတခါ တဲဖျါဝဲဒၣ်လၢ YouTube မ့ၢ်နီၤ တၢတခါ ဒီးဆူညါတခါန့ၣ် အဝဲ SSPP ဒီး SSA အတၢ်ဒုးလိာ်ယၤလိာ်အသးဒီး ပယီၤသုးသ့ၣ်တဖၣ် ဆိၣ်ထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဆူညါတခါ အဝဲ ကအဲၣ်ဒိးတဲလၢစီၤဘိဟ့အတၢ်ကတိၤဒီးပှၤက့ၤကွဲးက့ၤဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ KNU ကြၢးပာ်သူၣ်ပာ်သးအဂ့ၢ်အကျိၤန့ၣ်လီၤ. ဒီးဆူညါတခါန့ၣ် အဝဲရၢၢ်ခၢၣ် အပှၤထံဖိကီၢ်ဖိ ဒီးအကမျၢၢ်လၢအအိၣ်လၢ ဝ့ၢ်ပူၤသ့ၣ်တဖၣ်န့ၣ် ပှၤဒုးအိၣ်ထီၣ်ဒၣ် လူမျိုးရေးအဓိကရုဏ်း ဒီးပှၤသးဟ့အီၤ ဒီးပှၤဖီၣ်လၢပိာ်မုၣ်ပိာ်တၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်ဝဲန့ၣ် ဒီးတၢ်ကစီၣ်အဂုၤအဂၤစ့ၢ်ကီးလၢအဝဲန့ၣ် အမဲရကၤကဟံးဝဲ ဂ့ၢ်ဝီလၢပှၤလၢအဆီၣ်ထွဲမၤစၢၤဝဲဒၣ် ပယီၤ ပကတဲလဲၣ်န့ၣ် ပယီၤအသုးသ့ၣ်တဖၣ်န့ၣ်လီၤ. အဝဲန့ၣ်တခါ တၢ်ကစီၣ်တၢတၢတခါန့ၣ် အဝဲယဟံးန့ၢ်လၢ YouTube လီၤ ဒီးပှၤတဲတၢ်န့ၣ်န့ၣ် အိၣ်ဝဲဒၣ် ဖးထီညါ နခီပညီတဲဝဲဒၣ်ဆဲးအလဲ ခီပညီန့ၣ် တၢ်မၤအသးန့ၣ် တခါတခါတခါ တၢ်ကဲထီၣ်အသးလၢနံၣ် အနံၣ်န့ၣ် တခါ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  အိၣ်ဒီးတၢ်ဆၢကတီၢ်လီၤတံၢ်လီၤဆဲးလီၤ. ဘၣ်ဆၣ်သနာ်က့ဟီန့ၣ် ယဲန့ၣ် ယကတဲအီၤဒ်အဝဲတဲဟီဒီး တအိၣ်သန့ၤခဲလၢာ်စ့ၢ်ဘၣ် ဒီးမ့ၢ်တဲန့ၣ်နၤထီခီလီလီၤမ့ၢ်နီၤ. နာ်က့န့ၣ် အဝဲပယီၤသုးခိၣ်လီၢ်လံၤတဂၤ အဝဲဘၣ်ထွဲဘၣ်ဃးလၢအဝဲန့ၣ် ပကတဲလၢ Strike Force အဝဲန့ၣ် အမဲရကၤကဒုးအိၣ်ထီၣ်ဝဲဒၣ် ပကတဲလၢအထူးတပ်ဖွဲ့ ဒ်သိးပသုးလီၤဆီ လၢကသမံသမိးဝဲဒၣ်ကီၢ်ပယီၤအဂီၢ်န့ၣ်လီၤန့ၣ် အဝဲတၢ်ကစီၣ်ဟးထီၣ်ဝဲဒၣ်ဒ်န့ၣ် ဒီးလၢတၢ်ကစီၣ်ဟးထီၣ်ဒ်န့ၣ်အဃိသတးန့ၣ်န့ၣ် အဝဲသ့ၣ်တဖၣ်န့ၣ် တဲဝဲဒၣ်လၢတမ့ၢ်တၢ်ရှါတၢ်ပာ်လၢသးဂီၢ်ဘၣ် ဒီးတမ့ၢ်စ့ၢ်ကီးတၢ်လီၤပျံၤလီၤဖုးဘၣ်န့ၣ် အဝဲတဲဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤဃိလၢပတဲလၢအတဲဖျါထီၣ်ဝဲဒၣ်န့ၣ်လဲၣ်န့ၣ် တဘျီအခါလၢဦးနေဝင်းထီၣ်သ့ဝဲဒၣ်တၢ်စိတၢ်ကမီၤ ဒီးပကတဲလၢ ဘၣ်ရွှေကျော်ညိ ဒီးပကတဲလၢ ဦးနု သ့ၣ်တဖၣ်န့ၣ် ထီဒုၣ်ထီဒါက့ၤအဆၢကတီၢ် ဒီးအဝဲစွဲဝဲဒၣ် ကီၢ်ပယီၤအသုးပဒိၣ် လၢအတၢ်ဖံးသကိးမၤသကိးတၢ်ဒီး မူစ့ဝါကဲ လၢအမ့ၢ်ဝဲဒၣ် ပကတဲလၢ ခီပညီန့ၣ် မူစ့ဝါကဲ လၢအမ့ၢ်ဝဲဒၣ်ပှၤမၤဒၣ်ခိၣ်ဆၣ် BPA မ့ၢ်နီၤ ဘံအစီၤပၤ လၢ မြောက်ပိုင်း ထးခိၣ်ပၤန့ၣ်လီၤ. ဘၣ်ဆၣ်သနာ်က့န့ၣ် တုၤလၢအဝဲကဟံးဝဲဒၣ်ဂ့ၢ်ဝီဒီးအဝဲန့ၣ်န့ၣ် ဖဲလၢပယီၤကီၢ်ပယီၤဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲး လၢဦးနေဝင်းန့ၣ် ဒုးအိၣ်ထီၣ် 75 ဝံၤဒီးဒုးအိၣ်ထီၣ်ဝဲဒၣ် Socialist Party, Socialist လမ်းစဉ် ဒုးအိၣ်ထီၣ်ဝဲဒၣ် Socialist လမ်းစဉ်ဝံၤဒီး အဝဲသ့ၣ်တဖၣ်န့ၣ် ဂဲၤလိာ်ဝဲဒၣ်လီၤ. ဒီးအမဲရကၤဖဲန့ၣ်န့ၣ် ဟူးဂဲၤဝဲဒၣ်လၢ တၢ်ထီဝဲဒၣ်ပကတဲ Domino Theory လၢ Indo-Pacific အကိးညါပူၤန့ၣ် အဝဲသူဝဲဒၣ်လၢတၢ်ထီဒါဝဲဒၣ် တထံၣ်န့ၣ် တၢ်ထီဒါဝဲဒၣ် Communist, ခံထံၣ်တထံၣ်န့ၣ် တၢ်ထီဒါဝဲဒၣ် ပကတဲလၢ မူစ့ဝါလီၤ. ဘၣ်ဆၣ်သနာ်က့န့ၣ် ခီဖျိလၢ အဝဲန့ၣ်န့ၣ်ဃ့ဝဲဒၣ်လၢ ခ့ညိ လၢ sorry အဝဲန့ၣ် နေဝင်း လၢအပှၤသ့ၣ်တဖၣ်န့ၣ် ကဟဲဆီလီၤအသးလၢ ကီၢ်ကိကၠိအဂ့ၢ်အကျိၤန့ၣ်လီၤ. ဒီးဖဲန့ၣ်အခါန့ၣ်န့ၣ် မ့ၢ်တဲတၢ်ကတိၤလၢာ်န့ၣ် အမဲရကၤအသုးန့ၣ် ပှၤတဂၤတဲဖျါဝဲန့ၣ် အဝဲန့ၣ်န့ၣ် ခီဖျိလၢအမဲရကၤအသုးသ့ၣ်တဖၣ်န့ၣ် အိၣ်ဝဲဒၣ်ဝဲပကတဲလၢ ပကတဲ NATO လၢ US လၢအပှၤလၢအထီလီၤဝဲဒၣ်လၢ အသုးမုၢ်သံၣ်ဘိလၢ Europe တခီပၤန့ၣ် ကိးဝဲဒၣ်လၢ NATO မ့မ့ၢ်လၢအဟူးဂဲၤဝဲဒၣ်လၢပကတဲလၢ Indo-Pacific အကိးညါပူၤန့ၣ် ကိးဝဲဒၣ်လၢ Quad န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် တဲဝဲဒၣ်လၢတၢ်တဲသကိးဝဲဒၣ်ဒီး နေဝင်း ဒီး နေဝင်း န့ၣ် တုၤလၢအဝဲထီၣ်သ့တၢ်စိတၢ်ကမီၤဝံၤဒီး ဒုးအိၣ်ဒၣ် Socialist လမ်းစဉ် အဆၢကတီၢ်န့ၣ် လဲၤထံၣ်လိာ်အသးလၢ အဝဲန့ၣ်န့ၣ် ပကတဲလၢ အမဲရကၤန့ၣ်လီၤ. ဒီးဖဲန့ၣ်အခါန့ၣ်န့ၣ် တဲဝဲဒၣ်လၢ dollar လၢအသန်း 500 အသန်း 500 အကလီၢ် 500 န့ၣ် အဝဲဘၣ် ပကတဲလဲၣ်န့ၣ် ဘၣ်ဖံးသကိးမၤသကိးတၢ်လၢကျဲလၢပှၤတနၢ်ပၢၢ်အပူၤဘၣ်န့ၣ်လီၤ. ဒီးလၢတၢ်ဂ့ၢ်ဒ်န့ၣ်အဃိသတးဒီး အဝဲန့ၣ်န့ၣ် ခဲအံၤန့ၣ် အမဲရကၤကဒုးအိၣ်ထီၣ်ဝဲဒၣ် အထူးတပ်ဖွဲ့ ဒ်လဲၣ်ဒ်လဲၣ်န့ၣ် တမ့ၢ်တၢ်လီၤဆီလီၤလး ဒီးတမ့ၢ်စ့ၢ်ကီးဝဲဒၣ် တ တၢ်လၢအဝဲသ့ၣ်တဖၣ်န့ၣ် ကမၤလီၤတူာ်လီၤဆီဘၣ်. အဒိခဲအံၤန့ၣ် ခီဖျိလၢအဝဲန့ၣ် ပ့ၣ်ဆိဝဲဒၣ် ပကတဲဒၣ်ခးဟ့ၣ်ဝဲဒၣ် sanction ဆူကီၢ်ပယီၤအဃိသတးန့ၣ်န့ၣ် ပထံၣ်ဘၣ်လၢ မင်းအောင်လှိုင် ဒီးအခ့အပှၤန့ၣ် ငါဝဲဒၣ် law firm တဖုန့ၣ် လၢအမဲရကၤလၢပှၤက lobby နီၤလၢ Congress မ့ၢ်ဂ့ၤ, ပှၤက lobby နီၤလၢတၢ်ဖံးသကိးမၤသကိးမ့ၢ်ဂ့ၤန့ၣ် အဝဲပကတဲလၢ အကလီၢ် ခီပညီန့ၣ် dollar န့ၣ် တနံၣ်န့ၣ် သၢကကွဲၢ်ဘျဲၣ်မ့ၢ်နီၤ, အကလီၢ် 30 ဘျဲၣ်, မ်ကငါဝဲဒၣ်ပှ့ၤနံၣ်ပှ့ၤနံၣ်ဟီဒီး ပတသ့ၣ်ညါအီၤမ့ၢ်နီၤ. အဃိသတးန့ၣ် တမ့ၢ်တၢ်လၢအလီၤပျံၤဘၣ်. အမဲရကၤန့ၣ် ပကတဲလၢ မ့ၢ်တဲလိၤလိၤန့ၣ် တဘျီခါန့ၣ် ပကတဲလၢ မ့ၢ်တဲလိၤလိၤန့ၣ် တဘျီအခါန့ၣ် မော်စီတုံ လၢအဝဲန့ၣ် CCP အဥက္ကဋ္ဌန့ၣ် တဲဝဲဒၣ်တၢ်လၢ အမဲရကၤန့ၣ်မ့ၢ်ဒၣ် tiger paper လီၤ. မ့ၢ်ဒၣ်အဝဲဘီၣ်သိၣ်တဒု လၢပကတဲတၢ်စိးပျၢ်အဂီၢ်လီၤ. တမ့ၢ်တၢ်လၢအလီၤပျံၤလီၤဖုးဘၣ်န့ၣ် အဝဲတဲဖျါထီၣ်ဝဲဒၣ်န့ၣ်လီၤ. ခီဖျိလၢအတဲဝဲဒၣ်ဒ်န့ၣ်အဃိသတးန့ၣ်ဒီး အဝဲပယီၤသုးခိၣ်လီၢ်လံၤတဂၤစ့ၢ်ကီးန့ၣ် အဝဲတဲဝဲဒၣ်လၢ သးတပျံၤစ့ၢ်ကီးအမဲရကၤဘၣ်န့ၣ်လီၤန့ၣ် အဝဲတဲဖျါန့ၣ်လီၤ. ဘၣ်မနုၤအဃိလၢသးတပျံၤလဲၣ်န့ၣ် လၢအတၢ်ကဆဲးဒိဆဲးမၢဆဲးကူအသး ဒီးအဝဲန့ၣ်ကထဲခုးဝဲဒၣ် ပကတဲလၢတရူး တ့ၢ်တ့ၢ်ဖျုဖျုလၢ Indian Ocean အပူၤမ့ၢ်ဂ့ၤ, ဒီးလၢ Indo-Pacific အကိးညါပူၤန့ၣ် တမ့ၢ်လၢအကတိၤလၢာ်တိၤစ့အသးဘၣ်န့ၣ်လီၤ. ဒီးလၢကီၢ်အမဲရကၤန့ၣ် အပှၤထံဖိကီၢ်ဖိအသုးမုၢ်သံၣ်ဘိသ့ၣ်တဖၣ်န့ၣ် ဆီလီၤဝဲဒၣ်အသးလၢတၢ်လီၢ်တၢ်ကျဲန့ၣ် အိၣ်ဝဲဒၣ်တီၤ 70 ဘျဲၣ်. ဘၣ်ဆၣ်သနာ်က့န့ၣ် လၢ Indo-Pacific အကိးညါပူၤလၢ ကထဲတဲာ် ပကတဲလၢကယံာ်ဆဲးဝဲဒၣ်ဒီး အဝဲတရူးန့ၣ် တမ့ၢ်လၢကမၤဝဲဘၣ်န့ၣ် အဝဲတဲဖျါအီၤစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် တၢ်လၢယအဲၣ်ဒိးတဲအခီန့ၣ် တၢ်မနုၤလဲၣ်န့ၣ် တၢ်လၢယအဲၣ်ဒိးတဲအခီန့ၣ် မ့ၢ်ဝဲဒၣ် SSPP ဒီး SSA သ့ၣ်တဖၣ်န့ၣ်လီၤ. ပကွၢ်က့ၤလၢ ကၠီမဲနီၢ်ဆိၣ်ဖဲန့ၣ်န့ၣ် ယဟံးန့ၢ်လၢ ဓနု အဝဲ National အဝဲ Force အပူၤန့ၣ်လီၤ. အဝဲကွဲးဝဲဒၣ်ဒ်လဲၣ်န့ၣ် ခီဖျိလၢအဝဲန့ၣ်န့ၣ် ပယီၤသ့ၣ်တဖၣ်န့ၣ် သူဝဲဒၣ်သုးမီၤစိရိၤအကံၢ်အစီ ပကတဲလဲၣ်တၢ်စုကဝဲၤဒိၣ်ဒိၣ်မုၢ်မုၢ် အါအါဂီၢ်ဂီၢ် ဆူၣ်ဆူၣ်ကိၢ်ကိၢ်အဆၢကတီၢ်ဒီး ပယီၤအသုးန့ၣ် ပကတဲလၢဆူၣ်ဆူၣ်ကိၢ်ကိၢ်ဒ်န့ၣ်အဆၢကတီၢ်ဒီး ပယီၤအသုးန့ၣ် အဝဲကဘၣ်လဲၤခီဖျိဝဲဒၣ် SSPP ဒီး SSA တၢ်လီၢ်န့ၣ်လီၤ. ဒီးဖဲလၢဒုးဝဲဒၣ် ပကတဲလဲၣ်န့ၣ် PDF မ့ၢ်ဂ့ၤ, ဒုးဝဲဒၣ်ဒီး ပကတဲ PDF တခါ, ဒီးဒုးစ့ၢ်ကီးဝဲဒၣ်ဒီး TNLA အဆၢကတီၢ်န့ၣ် အဝဲ ပာ်ဘှံးအသးဒီးအဝဲန့ၣ်တယာ်စး, ခီပညီန့ၣ် တလဲၤစးထီၣ်ဝဲဒၣ် တၢ်ဘၣ်ဂံာ်ဂူာ်ဒီးအဝဲန့ၣ် SSA SSPP ဘၣ်. ဘၣ်ဆၣ်သနာ်က့ဖဲလၢ TNLA သ့ၣ်တဖၣ်န့ၣ် ပတုာ်ဝဲဒၣ်တၢ်ဒုးတၢ်ယၤဒီးအီၤဒီးအဝဲသ့ၣ်တဖၣ်န့ၣ် တဘျီဃီန့ၣ် အဝဲစးထီၣ်ဝဲဒၣ်တၢ်ဒုးတၢ်ယၤ လၢဒုးတပျံၤ ဒုးတပျီၤ ဒုးဟးဂီၤ ဒုးဟးဂီၤကွံာ်ဝဲဒၣ် SSPP SSPP န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တမံၤဂ့ၤတမံၤဂ့ၤန့ၣ် အဝဲန့ၣ်န့ၣ် တၢ်လီၤဆီတခါလၢပယီၤန့ၣ် ထီဘိန့ၣ် အဝဲသူဝဲဒၣ် operation အဝဲအံၤလီၤ. ဒီးခဲအံၤန့ၣ် ပမ့ၢ်ကွၢ်က့ၤလၢ အဝဲ တီၣ်ပဲတခီပၤ ပတဲလၢ မြောက်ပိုင်း တခီပၤန့ၣ် အဝဲမၤဝဲဒၣ် ceasefire တဖုဝံၤတဖု တဖုဝံၤတဖုဒီး ခဲအံၤန့ၣ် focus ဝဲအါဝဲဒၣ်လၢ မန္တလေးတိုင်း ဒီး မကွေးတိုင်း ဒီးလၢကချ့ၣ်န့ၣ် တစဲးတမှဲး ဒီးလၢအဝဲန့ၣ်န့ၣ် focus ဝဲဒိၣ်ကတၢၢ်ဃီန့ၣ် လၢ မြဝတီ တၢ်ဂ့ၢ် ဒီးလၢပကတဲလၢ AA အတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤန့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ ဒီးဆူညါတခါန့ၣ် ယအဲၣ်ဒိးတဲန့ၣ် တၢ်ကစီၣ်တခါန့ၣ် တမ့ၢ်လၢတၢ်ကစီၣ်လၢ ပကတဲဟးလီၤလၢ page ဖးဒိၣ်ဘၣ်. ဒီးအဝဲန့ၣ်န့ၣ် ပှၤကွဲးတၢ်ဟီန့ၣ် ယသ့ၣ်ညါလၢပှၤကွဲးတၢ်ဝဲန့ၣ်န့ၣ် တမ့ၢ်ပှၤကလိာ်ကလးဘၣ်. ဒီးကွဲးဝဲဒၣ်မူးမူးနီၢ်နီၢ်လီၤ. အဒိန့ၣ်န့ၣ် တဲဝဲဒၣ်လၢ KNU လၢအဖီၣ်န့ၢ်ဝဲဒၣ် ကျားဖြန့် သ့ၣ်တဖၣ်န့ၣ် တၢ်ကြၢးလၢအဝဲန့ၣ်န့ၣ် မၤလီၤတံၢ်လီၤဆဲးဝဲဒၣ် ဒီးမၤတမံတမိးဝဲဒၣ် ဒီးကြၢးလၢမၤဝဲဒၣ်ဃံဃီၣ်ဒီး ဘူးဘူးတံၢ်တံၢ်န့ၣ်လီၤ. ပှၤလၢအဖီၣ်န့ၢ်ဝဲဒၣ်သ့ၣ်တဖၣ်န့ၣ် ကြၢးတမံတမိးဝဲဒၣ် ကဲ နဟဲလၢကီၢ်မတၤလဲၣ်, နဟဲလၢကျဲဒ်လဲၣ်, ဒီးနဟဲလၢတၢ်လီၢ်တၢ်ကျဲမနုၤလဲၣ်, နဟဲလၢတၢ်မနုၤ passport လဲၣ်, နဟဲလၢတၢ်မနုၤ visa လဲၣ်န့ၣ် အဝဲကျဲတၢတဘိလၢနကဘၣ်သံကွၢ်. ဒီးခံခါတခါန့ၣ် ကဲ အဝဲန့ၣ်န့ၣ် ကျိၣ်စ့လၢသုမၤန့ၢ်အီၤလၢ gambling အပကတဲတၢ်လံၤတၢ်လီ scammer သ့ၣ်တဖၣ်န့ၣ် သုမၤအက့ၢ်အဂီၤဒ်လဲၣ်န့ၣ် အဝဲတၢ်လၢသုကဘၣ်သံကွၢ်လီၤတံၢ်လီၤဆဲး. ဒီးတကးဒံးဘၣ်န့ၣ် တၢ်လၢအရ့ဒိၣ်ကတၢၢ်အခိၣ်သ့ၣ်န့ၣ် ပှၤလၢအန့ၢ်ဘၣ်စ့ ပကတဲလၢပှၤလၢအမၢတၢ်သ့ၣ်တဖၣ်န့ၣ် မတၤလဲၣ်, န့ၢ်ဘၣ်တၢ်ခွဲးတၢ်ယာ်လၢမတၤအိၣ်လဲၣ်, ဒီးပှၤလၢအန့ၢ်ဘၣ်တၢ်ခွဲးတၢ်ယာ် ပှၤလၢအဟ့ၣ်လီၤတၢ်ကလုၢ် ပှၤလၢအန့ၢ်ဘၣ်စ့သ့ၣ်တဖၣ်န့ၣ် မတၤလဲၣ်န့ၣ် အဝဲကြၢးလၢတၢ်မၤနီၣ်မၤဃါမၤအီၤလီၤတံၢ်လီၤဆဲးလီၤ. ဆၢကတီၢ်ခဲအံၤန့ၣ် မ့မ့ၢ်လၢပယီၤဖီၣ်န့ၢ်ဝဲမ့ၢ်ဂ့ၤ BGF ဖီၣ်န့ၢ်ဝဲမ့ၢ်ဂ့ၤ သ့ၣ်တဖၣ်န့ၣ် တဲဖျါထီၣ်ဝဲဒၣ်လၢ ခီပညီတၢ်လီၢ်တၢ်ကျဲလၢပှၤကညီအိၣ်ပှဲၤန့ၣ် တၢ်လီၢ်တၢ်ကျဲလၢပှၤန့ၢ်မၤန့ၢ်ပှဲၤန့ၣ် တၢ်လီၢ်တၢ်ကျဲလၢ ဖီၣ်န့ၢ်ဝဲဒၣ်ပှဲၤန့ၣ်ဒုးတဲဖျါမးန့ၣ် ဘၣ်ဆၣ်နာ်က့တဲဖျါဒၣ်လၢ ခီပညီမတၤမၢန့ၢ်အခံလဲၣ် ဟဲလၢကျဲဒ်လဲၣ် မၤသကိးဒီးမတၤလဲၣ်သ့ၣ်တဖၣ်န့ၣ် တအိၣ်နီတပူၤဘၣ်အဃိသတးဒီး အဝဲန့ၣ်မ့ၢ်တၢ်တခါလၢ ခီပညီတသံတမံတတုၤလီၤထီၣ်ဘး ဒ်အဝဲန့ၣ်န့ၣ် international standard ပကတဲလၢ တ professional ဘၣ်မ့ၢ်နီၤ. မ့မ့ၢ် professional န့ၣ် အဝဲကဘၣ်သ့ၣ်ညါဝဲဒၣ်အလီၢ်အိၣ်လီၢ်ဆိးဝံၤဒီး ခီပညီန့ၣ် မတၤမၢအီၤလဲၣ် ပှၤဟ့ၣ်အလါလဲက့လါထဲလဲၣ် တလါန့ၣ်ထဲလဲၣ် အခီၣ်ထံးန့ၣ် ပှၤအၢၣ်လီၤအီၤဒ်လဲၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်မၤဝဲဒၣ်လီၤတံၢ်လီၤဆဲးန့ၣ်လီၤန့ၣ် အဝဲတၢ်လၢ အဝဲကွဲးဖျါအီၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီးတဲဝဲဒၣ်လၢ KNU န့ၣ် မ့ၢ်ပှၤတဖုလၢအထီဒါတ့ၢ်ဝဲဒၣ် တၢ်မူၤတၢ်ဘှီး တၢ်လံၣ်တၢ်လီလၢအပူၤကွံာ်လၢဖုဘိၣ်မၠါကၠိမ့ၢ်ဂ့ၤ လၢညါလံၤလံၤလီၤ. မ့ၢ်ကွၢ်က့ၤလၢသုးခိၣ်ကျၢၢ် အဝဲန့ၣ် စဲခ့အကၠိ ဒီးအဝဲန့ၣ်ဖုကီၢ်ခိၣ်ဘါယံအကၠိန့ၣ် အဝဲန့ၣ်န့ၣ် ဘၣ်ဃးလၢတၢ်လံၣ်တၢ်လီအသိး ပှၤလဲၤဓားပြတိုက်ဝဲဒၣ် အဝဲန့ၣ်န့ၣ် ဘၣ်သ့ၣ်တဖၣ်န့ၣ် အလိးက့ၤဝဲဒၣ် ခီဖျိလၢအဲၣ်ဝဲဒၣ် တၢ်တီတၢ်လိၤအဃိသတးဒီး အဝဲမၤဝဲဒၣ်န့ၣ်လီၤ. တခါ ဒီးဆူညါတခါန့ၣ် ကြၢးလၢအဝဲန့ၣ်န့ၣ် ကၠိဆၢကတီၢ်ခဲအံၤန့ၣ် KNU န့ၣ် ကြၢးဟံးထီၣ်တၢ်ဂ့ၢ်ဝဲန့ၣ် ဒ်သိးလၢမၤသကိးဝဲဒၣ်ဒီး international ကသ့အဂီၢ်န့ၣ် ကြၢးသမံသမိးဝဲဒၣ် တၢ်ဂ့ၢ်တၢ်ကျိၤန့ၣ် လီၤတံၢ်လီၤဆဲးလီၤန့ၣ် အဝဲတဲဖျါအီၤစ့ၢ်ကီးန့ၣ်လီၤ. ဒီးဆူညါတခါယအဲၣ်ဒိးတဲန့ၣ် တၢ်ကစီၣ်န့ၣ် ဟးထီၣ်ဝဲဒၣ်လၢ DV Western News အပူၤလီၤ. တဲဝဲဒၣ်လဲၣ်န့ၣ် ရၢၢ်ခၢၣ်အထံဖိကီၢ်ဖိလၢအအိၣ်ဝဲဒၣ်လၢခုပူၤဝ့ၢ် တၢ်လၢရၢၢ်ခၢၣ်န့ၣ် ပှၤရၢၢ်ခၢၣ်ဖိန့ၣ် ပှၤဒိၣ်ကျိၣ်ဒိၣ်စ့န့ၣ်အိၣ်အါမး, ဒီးပှၤသ့ပှၤဘၣ်န့ၣ်အိၣ်အါမး, လဲၤတုၤလၢထံဂုၤကီၢ်ဂၤန့ၣ်အိၣ်အါမး, ဒီးလၢအဝဲန့ၣ်န့ၣ် အတၢ်မၤဒ်အံၤအဃိသတးဒီး အဝဲပကတဲလၢအိၣ်ဝဲဒၣ်ဒ်သိးဝ့ၢ်တကူၣ်မ့ၢ်ဂ့ၤ, လၢမါတလ့မ့ၢ်ဂ့ၤ, ဒ်သိးလၢတီအူမ့ၢ်ဂ့ၤ, အဝဲန့ၣ် ပကတဲလၢအဆဲးန့ၣ် သ့ၣ်တဖၣ်န့ၣ် အါတက့ၢ်ကွဲးလီၤယခဲယခဲ ကန့ၣ်မ့ၢ်နီၤ. နာ်က့န့ၣ် အဝဲသ့ၣ်တဖၣ်န့ၣ် တဒ်သိးပှၤကညီဘၣ်. ပှၤကညီန့ၣ် လၢဝ့ၢ်တကူၣ်န့ၣ် ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ်အိၣ်အါမး, ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ်အိၣ်အါမး ဘၣ်ဆၣ်သနာ်က့န့ၣ် ခီဖျိလၢအဝဲသ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤကညီဖိတအဲၣ်ဒိးပာ်ဖျါအမံၤ လၢအမ့ၢ်ပှၤကညီအိၣ်ဒီးတၢ်ကါအံၤဘၣ်ဒီး ပှၤကွၢ်ယုၢ်ကွၢ်ဆူအသုတအိၣ်အဂီၢ်န့ၣ် အါတက့ၢ်လၢအပူၤတဲလၢ အဝဲလွဲဝဲဒၣ်အမံၤ, ဒီးအဝဲန့ၣ်ပျဲက့ၤဝဲဒၣ်လၢပှၤဂၤန့ၣ်လီၤ. မ့မ့ၢ်ရၢၢ်ခၢၣ်ဖိန့ၣ်တမ့ၢ်ဘၣ်. ခီပညီတၢ်အိၣ်တပီၢ်န့ၣ် တဲတၢ်အိၣ်တပီၢ်လီၤ. တၢ်အိၣ်တမၢန့ၣ် တဲတၢ်အိၣ်တမၢလီၤ. တၢ်အိၣ်တကလးန့ၣ် တဲတၢ်အိၣ်တကလးလီၤ. အဃိသတးန့ၣ် အဝဲ နလဲၤကွၢ်ဒ်သိးလၢအဝဲန့ၣ် ယၤက့ တၢ်လီၢ်တၢ်ကျဲန့ၣ် ပှၤလၢလဲၤဘၣ်သ့ၣ်တဖၣ်န့ၣ် အဝဲတၢၣ်လၢအအိၣ်ဝဲဒၣ်ကထၢ 10 20 သ့ၣ်တဖၣ်န့ၣ် နမ့ၢ်သံကွၢ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် အပဲအရှ့န့ၣ်မတၤလဲၣ် ယခဲသ့ၣ်တဖၣ်န့ၣ်အိၣ်မ့ၢ်နီၤ. လၢတၢ်ဂ့ၢ်အဃိသတးန့ၣ်န့ၣ် ခဲအံၤန့ၣ် အသးသီဆဲး ပကတဲတၢ်အီၣ်တၢ်အီဆဲးန့ၣ် ဒ်သိးပကတဲ ရွှေကောင်းကျွဲ သ့ၣ်တဖၣ်န့ၣ် တဘျီတခီၣ်န့ၣ် အပဲအရှ့န့ၣ် ပကတဲလၢရၢၢ်ခၢၣ်န့ၣ်အိၣ် ဒီးပကတဲပှၤဘဲအီၤလၢပှၤတဘၣ်အီၣ်တၢ်ဘၣ်. ဒီးတကးဒံးဘၣ်န့ၣ် အဝဲသ့ၣ်တဖၣ်တၢ်ဟူထီၣ်က့ၤလီၤတၢ် ဖံးတၢ်မၤခဲလၢာ်န့ၣ် အဝဲပယီၤသုးမီၤစိရိၤသ့ၣ်တဖၣ်န့ၣ် ကွၢ်ယုၢ်ကွၢ်စုန့ၣ်လီၤ. ဖဲလၢကွၢ်ယုၢ်ကွၢ်စုဝဲအဆၢကတီၢ်န့ၣ် တဲဒၣ်လၢဝ့ၢ်တကူၣ်န့ၣ် ဖဲမဟါန့ၣ် အဝဲဖီၣ်ဝဲဒၣ် ရၢၢ်ခၢၣ်ပှၤသူၣ်ဘီၣ်သးစၢ်ပှၤကၠိဖိသ့ၣ်တဖၣ် လၢလဲၤမၤလိတၢ်ဖဲန့ၣ်ဒီး အဝဲပှၤသ့ၣ်တဖၣ်န့ၣ် တုၤလၢခဲအံၤန့ၣ် တဘျုးလါန့ၣ်န့ၣ် လီၤမၢ် ဒီးပှၤသံကွၢ်သံဒိး ပှၤသမံသမိး ပှၤဆဲးကျၢဆဲးကျိးအီၤတန့ၢ်လီၤနီတပူၤဘၣ်န့ၣ် အဝဲတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲတခါ ဒီးဆူညါတခါန့ၣ် ယအဲၣ်ဒိးတဲတၢ်ကစီၣ်န့ၣ် ကဟံးန့ၢ်အီၤလၢ Irrawaddy News အပူၤလီၤ. အဝဲန့ၣ်န့ၣ် ပကွၢ်က့ၤဝဲဒၣ်လၢအမဲရကၤန့ၣ် ကဲ ခဲန့ၣ်တၢ်ကရၢကရိဝဲဒၣ်တဖု နတကွဲးဘၣ်မံၤလီၤတံၢ်လီၤဆဲးဘၣ်. တဲဝဲဒၣ်လၢ အဟူးဂဲၤဝဲဒၣ်လၢ ခီပညီန့ၣ် ကဘဲဝဲဒၣ် ပှၤလၢအဆီၣ်ထွဲမၤစၢၤပယီၤသုးမီၤစိရိၤသ့ၣ်တဖၣ်လၢလီၤဆီဒၣ်တၢ်လၢ ပှၤလၢအအိၣ်ဝဲဒၣ်လၢ ခီပညီမၤကၤဝဲဒၣ်တၢ်စုကဝဲၤလၢဆါန့ၢ်ဝဲဒၣ်ပယီၤ ဒီးအဝဲန့ၣ်ဘျၢလီၤ investment dollar လၢ billion billion သ့ၣ်တဖၣ်န့ၣ် ဒီးအဝဲ ကတြီတံာ်တာ်ဝဲဒၣ် ဒီးကဃ့ထီၣ်ဝဲဒၣ်လၢအပဒိၣ်ပပှၢ်အအိၣ်န့ၣ်လီၤန့ၣ် တၢ်ကစီၣ်ပာ်ဖျါစ့ၢ်ကီးန့ၣ်လီၤ. ဒီးဆူညါတခါန့ၣ် တၢ်လၢယအဲၣ်ဒိးတဲန့ၣ် လီၤဆီဒၣ်တၢ် တၢ်လၢထံဂုၤကီၢ်ဂၤသ့ၣ်တဖၣ်န့ၣ် အဝဲသ့ၣ်တဖၣ်မ့ၢ်ဟူးဂဲၤဝဲဒၣ် ထံရူၢ်ကီၢ်သဲးန့ၣ်ဟူးဂဲၤတမံၤ ဒီးပထံၣ်ဘၣ်လၢပယီၤအသုး လၢအမ့ၢ်ဝဲဒၣ် သုးမီၤစိရိၤစးထီၣ်လၢ ထီၣ်သ့တၢ်စိတၢ်ကမီၤဝံၤအလီၢ်ခံန့ၣ် အဝဲထံကီၢ်တဘျုးဘ့ၣ်လၢအဝဲန့ၣ်အတၢ်ဘဲအီၤန့ၣ်လီၤ. ဘၣ်ဆၣ်သနာ်က့ခဲအံၤန့ၣ် လီၤဆီဒၣ်တၢ်လၢ Pakistan, Afghanistan ဒီးအဝဲန့ၣ်န့ၣ် ကီၢ်ပယီၤန့ၣ် ခဲအံၤန့ၣ် ဖ့လဲၣ်ထံကီၢ်န့ၣ် အဝဲစးထီၣ် 2026 ထီၣ်န့ၣ် အဝဲကစးထီၣ်ပ့းကွံာ်ဝဲဒၣ် ပကတဲလဲၣ်န့ၣ် အသးယိ လၢအတအိၣ်လၢကီၢ်သ့ၣ်တဖၣ်န့ၣ် ကစးထီၣ်ပ့းဝဲလီၤန့ၣ် အဝဲတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. တနံၤညါအံၤ တၢ်လဲၤတၢ်က့ၤအိၣ်အဃိသတးဒီး အဝဲမုၢ်ဟါလံ. အဃိသတးဒီးပကတဲဘၣ်စၢၤပှဲၤန့ၣ်, မ်သုအိၣ်ဆူၣ်အိၣ်ချ့ဘၣ်မုာ်သးဖှံကိးနီၢ်ဂၤဒဲးတက့ၢ်. တၢ်ဘျုး.